အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤအသီ 10 နီၤ, 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမူမူအံၤကပာ်ဖျါထီၣ်တၢ်ကစီၣ်န့ၣ်လီၤနီၤ. ဒီးခဲခဲအံၤန့ၣ်နီၤ ဖဲလၢပအိၣ်ခိးဝဲဒၣ်လၢပှၤကဟဲထီၣ်ခးန့ၣ် ကတဲယၤသုကဲလၢ weekends မဟါကန့ၣ်နီၤ တၢ်မနုၤ crazy မၤသးဒီးယၤလဲၣ်နီၤ. အဝဲန့ၣ် weekends မဟါကန့ၣ်နီၤ ယဒိးစဲဝံၤဒီး ဆိကမိၣ်သးအီၤ ယကဟးလိာ်ကွဲစၢၤအဖိနီၤ. လီၤဒ်န့ၣ် ယလဲၤထီၣ်ဟးလၢ Saint Paul နီၤ, ယလဲၤထီၣ်ဟးဒီး Saint Paul ယလဲၤကိးဒီးယဝၤန့ၣ် ယလဲၤကိးဒီးယဖိခွါခံဂၤနီၤ. ဒီးညီနုၢ်န့ၣ်နီၤ ယမ့ၢ်ဟးန့ၣ် ပဟးလၢပှၤဟံၣ်န့ၣ်ဝဲ အါနၢ်က့မ့ၢ်နီၤ, ဒီးဒံဆံးဖိဆံးဖိသၣ်နသ့ၣ်ညါလီၤဟီၣ်သ့ၣ်မတၤသ့ၣ်အီၤဒ်န့ၣ်, ညီနုၢ်လဲၤမံလၢ hotel နာ်က့ ယဝၤန့ၣ် အဝဲတဲဒၣ်လၢလဲၤက့န့ၣ်ဧါ. ဒီးအဂၤတမံၤန့ၣ် ဆိကမိၣ်သးအဲၣ်ဒိးလဲၤကိးသကိးက့မ့ၢ်နီၤ, အဝဲန့ၣ်ဆၢခုးနီၤ, အဝဲန့ၣ် နီၢ်ဖီရံစ့ၣ်နီၤ, အဝဲန့ၣ် ညီနုၢ်န့ၣ် အဝဲန့ၣ် ယလဲၤသကိးလၢအဝဲဟံၣ်ဆူၣ်မးနီၤ, လၢအဝဲလၢ White Bear Lake န့ၣ်. ဒီးပလဲၤဒီး ယဝၤတဂၤန့ၣ် အအိၣ်တသ့အိၣ်တဘၣ် ကဲဝဲဒၣ်အါနၢ်မ့ၢ်နီၤ, ဒီးတဲယၤလၢလဲၤမံလၢ hotel ဒီးလဲၤလၢ hotel နီၤ, မုၢ်ဃုနံၤဟါခီန့ၣ်ယၤ ယပှံၢ်ထီၣ်ဘၣ်မနုၤဃိလဲၣ်နီၤ, ယလဲၤ လဲၤထံၣ်လိာ်ဒီးအဝဲန့ၣ် ပှၤသးပှၢ်တနီၤနီၤ, ဘျီဒ်န့ၣ် လဲၤထၢတိၢ်မၤဘူၣ်က့ယၤ, ဘျီဒ်န့ၣ် အဝဲတဲယၤလၢအဖိန့ၣ် မၤတပ့ၢ်ဘၣ်, ဘၣ်မနုၤဒီး ဆိကမိၣ်သးယဖိခွါကသံအီၤ ယဘၣ်ယိၣ်ပသံတၢ်မ့ၢ်က့ၤအီၤ, အမ့ၢ်ကန့ၣ်န့ၣ် ကက့ၤလၢဟံၣ်ဧါ တဲက့ၤ, ကက့ၤလၢကျဲအံၤတဲအီၤဒီး ယမ့ၢ်ဟးတဂၤန့ၣ် နတဲ နတနာ်ယၤဘၣ်, ယမ့ၢ်ဟးကိးနၤဒ်န့ၣ် ဒီးဒံးဒီးဖိန့ၣ် ဟးတၢ်ဖံးတၢ်မၤတကဲထီၣ်ဘၣ်မ့ၢ်, ဘျီဒ်န့ၣ် တဲဒၣ် အဖိခွါဆိက့ဘၣ် တဲဒၣ်လဲၤမံလၢ hotel ဝဲန့ၣ် လၢဟါလီၤခီန့ၣ် ခွံနၣ်ရံၣ်ကဘၣ်လီၤနီၤ, ယဘၣ် book hotel သ့ၣ်မနုၤဒၣ် လဲၤမံလၢ hotel န့ၣ် ပှံၢ်ထီၣ်ဒၣ်နီၤ, ယကါသီအိၣ်တ့ၢ်လၢကါအိၣ်ဒီးအဝဲကါအီၤန့ၣ်, ယတဲအီၤနကါသီအိၣ်ဧါ တဲအိၣ်ဘျီန့ၣ် ဟဲက့ၤလၢလီၢ်ခံအတပ့ၤကါသီ, ဘျီဒုးပလဲၤထီၣ်ပမံယၤနီၤ, ပလဲၤအိၣ်ဘှံးအိၣ်သါဒီး လဲၤဒုးအီၣ်ဒုးအီယဖိဒၣ်ဝဲန့ၣ်, မ့ၢ်အီၤဒ်န့ၣ် ဂီၤခီဆိကမိၣ်သးကလဲၤဘါသကိးယၤဒီးအဝဲန့ၣ် ဆံးလိာ်သးဖိယၤနီၤ, ဒီးသရၣ်စီၤခါသ့ၣ် ထံၣ်လီၤန့ၣ် ဃုကါတခိၣ်န့ၣ် တဘၣ်လဲၤဒီး ပှၤစံၣ်ကၠီၤယကါ ပှၤစံၣ်ကၠီၤကါန့ၣ် ဆ့ၣ်နီၤဟီၣ်တပျၢ်နီၤ, ဆ့ၣ်နီၤဟီၣ်လၢ hotel အိၣ်တပျၢ်ဝဲန့ၣ်န့ၣ် ကိးပလံးနီၤ, report လၢပလံး report လၢ insurance နီၤ, မၤတဘၣ်လၢန့ၣ် သကိးဆၢခုးန့ၣ် ဟဲက့ၤဆှၢကဒါက့ၤတုၤလၢမၤစၢၤဘၣ် နီၢ်ကါ 1 နၣ်ရံၣ်ကျဲညါအဃိသတးန့ၣ် ယအါနၢ်ဖဲ ယအါနၢ်မ့ၢ်အကဲဒၣ် ယသးတမုာ်ဘၣ်ဒီး အဝဲဘၣ်ဟဲနီၣ်ဆှၢက့ၤယၤလၢဟံၣ်, ဒ်လဲၣ်ဂ့ၤဒ်အကဲဒၣ် weekends မ့ၢ်နီၤ crazy သ့ကဲထီၣ် ယကါတအိၣ်လၢၤဘၣ်ခဲအံၤန့ၣ် ခီဒုးသူၣ် Okay နီၤ, ခဲခဲအံၤန့ၣ် ပကတဲဒၣ်နီၤ ကီၢ်ပယီၤပူၤနီၤ တၢ်ကဲထီၣ်သးသ့ၣ်တဖၣ်နီၤ, ဒီးကီၢ်ပယီၤခဲခဲအံၤန့ၣ်နီၤ ပှၤကမျၢၢ်သ့ၣ်တဖၣ် တၢ်ထီဒါဝဲဒၣ်ပယီၤသုးဝဲအံၤန့ၣ်နီၤ ဒ်ယံာ်ဒ်ဆူၣ်ထီၣ်, ဒီးပယီၤသုးဝဲအံၤန့ၣ်နီၤ တၢ်မၤအၢမၤနးဝဲဒၣ်ပှၤကမျၢၢ်န့ၣ်နီၤ ဒ်ယံာ်ဒ်ဆူၣ်ထီၣ်ဝဲဒၣ်နီၤ, ဒီးပကကွၢ်စၢ်ဝဲနီၤ တၢ်ကစီၣ်တခါတခါလၢအဝဲန့ၣ် ပှၤကမျၢၢ်သ့ၣ်တဖၣ်ပာ်ထီၣ်ဝဲဒၣ်လၢကီၢ်ပယီၤပူၤနီၤ, ဒီး တၢ်ကစီၣ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢအဝဲန့ၣ် KNU ပလီၢ်ဆ့ၣ်နီၤနီၤ အဝဲန့ၣ် ဗိုလ်ချုပ်ကြီး ဗိုလ်ချုပ်ကြီးနီၤ သုးခိၣ်ဒိၣ်မူတူစ့ဖိ အဝဲန့ၣ် အ statement တခါန့ၣ်စ့ၢ်ကီး အဝဲသ့ၣ်ပာ်ဖျါဝဲက့ၤ အဃိသတးန့ၣ် statement တခါန့ၣ်အီၤဒ် သုမ့ၢ်ကွၢ်ဝဲဒၣ်တၢ်ကစီၣ်လၢခီၣ်ထံးတခါဒ်န့ၣ်နီၤ သုထံၣ်ဘၣ်ဝံၤလံနီၤ ယတဲပျးဝံၤလံ. ဒီးအဝဲတခါန့ၣ်နီၤ တနံၤညါအံၤန့ၣ် တဲဒၣ်ပယီၤသုးဒၣ်ဝဲန့ၣ်နီၤ အဖီၣ်ဝဲဒၣ် ရခိုင်ပြည်နယ်ဝန်ကြီးချုပ် မ့ၢ်နီၤ ရခိုင်ကီၢ်စဲၣ်အကိတိာ် အဝဲန့ၣ်အဖိမုၣ်မ့ၢ်နီၤ မၢ်မိၢ်စၢနီၤ အတဲဒၣ်ဖီၣ်ဝဲဒၣ်နီၤ ဒီးတဲဝဲဒၣ်အဝဲန့ၣ် ဟးဃ့ၢ်အိၣ်ခူသူၣ်မ့ၢ်နီၤ ဃ့ၢ်ခူသူၣ်ဘၣ်မနုၤအဃိလဲၣ် ခီဖျိဝဲဒၣ်လၢပယီၤသုးဒၣ်ဝဲန့ၣ်နီၤ လူၤဖီၣ်အီၤ ဒီးအဝဲမ့ၢ်စ့ၢ်ကီးပှၤလၢအမၤတၢ်လၢ NLD party တဂၤနီၤ ဘၣ်ဆၣ်ဒီးနီၤ လၢလါမ့ၤ 8 သီဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ် ဖီၣ်န့ၢ်ဝဲဒၣ်အီၤနီၤ ဝဲန့ၣ်တခါနီၤ ဒီးဆူညါန့ၣ်နီၤ တၢ်ကစီၣ်ကလုာ်ကလုာ်ဝဲဒၣ်အါမး ဒီးခဲအံၤန့ၣ်နီၤ ဘၣ်ဃးဝဲဒၣ်လၢနီၤ ပယီၤသုးသၢစိၤလၢအပၢဆူၣ်ပၢစိးဝဲဒၣ်ကီၢ်ပယီၤနီၤ ပယီၤသုးသၢစိၤလၢအပၢဆူၣ်ပၢစိးဝဲဒၣ်ကီၢ်ပယီၤ ဒီးအမၤဖှီၣ်လီၤယာ်လီၤဝဲဒၣ်ကီၢ်ပယီၤ တုၤဒၣ်လဲာ်လၢကီၢ်ပယီၤန့ၣ် လၢမုၢ်ထီၣ်တၢ်ခၢၣ်သး မုၢ်ထီၣ်တၢ်ခၢၣ်သးလၢ မုၢ်ထီၣ်ကလံၤထံးအ့ရှၢၣ်တကးဒံးဘၣ်လၢဟီၣ်ခိၣ်ဒီဘ့ၣ်န့ၣ် မ့ၢ်ဝဲဒၣ်ထံကီၢ်လၢ အနုာ်လီၤဝဲဒၣ်လၢထံကီၢ်လၢအဖီၣ်တၢ်တကျးအကျါတဘ့ၣ်မ့ၢ်နီၤ ဒီး ပယီၤသုးသၢစိၤလၢအပၢတၢ်အံၤန့ၣ်နီၤ စးထီၣ်ဝဲဒၣ်လၢန့ၣ်ဝ့နီၤ စးထီၣ်ဝဲဒၣ်လၢန့ၣ်ဝ့ မ့ၢ်ဝံၤန့ၣ် ဟဲလီၤဝဲဒၣ်လၢ သန်းရွှေနီၤ မ့ၢ်ဝံၤန့ၣ် ဟဲလီၤဝဲဒၣ်လၢ မင်းအောင်လှိုင် နီၤ အဃိသတးန့ၣ် ပှၤအၢပှၤသီနီၤ, တဲဒၣ်လၢန့ၣ်ဝ့ပၢတၢ်လၢ 1962 နီၤ, အဝဲထီၣ်ဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ်န့ၣ် တဲဒၣ်လၢ ထံကီၢ်ကလီၤတဲာ်ဝဲဒၣ်လၢတြီၢ်ပူၤအဂီၢ်န့ၣ် လိၣ်တ့ၢ်ဒၣ်တဒုစုလီၤအဃိန့ၣ် အဝဲကဘၣ်ဟံးန့ၢ်ကွံာ်ဒၣ်တၢ်စိတၢ်ကမီၤဒ်သိး ကကၢၤဃာ်ဝဲဒၣ်ထံကီၢ်အဂီၢ်နီၤ, တဲဝဲဒၣ်ဒ်န့ၣ်နီၤ, ဒီးအဝဲဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤမ့ၢ်နီၤ, ဒီးဖဲန့ၣ်ဆၢကတီၢ်န့ၣ် ကီၢ်ပယီၤန့ၣ် မုၢ်ကျိၤဝဲၤကွာ်သ့ၣ်ဂ့ၤနီၤ, တၢ်ကူၣ်ဘၣ်ကူၣ်သ့သ့ၣ်အပတီၢ်အိၣ်ဒံးနီၤ, ပှၤထံဖိကီၢ်ဖိသ့ၣ်အ lifestyle န့ၣ် အိၣ်ဒံး ဘၣ်မနုၤဃိလဲၣ် ကီၢ်ပယီၤကဲထီၣ်ဝဲဒၣ် independence သဘျ့ထီၣ်ဝဲဒၣ်လၢ British အစုပူၤနီၤ, အဲကလံးအစုပူၤ အဃိသတးန့ၣ်နီၤ, အဲကလံးပၢတၢ်စိၤန့ၣ် အဝဲသ့ၣ်သူၣ်ထီၣ်ဘှီထီၣ်တၢ်သ့ၣ်မနုၤမတၤသ့ၣ်မတၤသ့ၣ်နီၤ, တၢ်လဲၤထီၣ်လဲၤထီအိၣ်ဒံးနီၤ, ဒီး အဲကလံးဟးထီၣ်ဝံၤန့ၣ်နီၤ အဝဲန့ၣ် ပဒိၣ်ပၢတၢ်မ့ၢ်နီၤ, အိမ်စောင့်အစိုးရမ့ၢ်နီၤ, ပဒိၣ်ပၢတစိၤတလီၤဖုန့ၣ်နီၤ, ဖဲန့ၣ်ဝံၤန့ၣ် န့ၣ်ဝံၤန့ၣ်နီၤ အဝဲဟံးန့ၢ်ဆူၣ်တၢ်ဆိကမိၣ် 1962 ဖဲန့ၣ်နီၤ, ဘျီဒ်န့ၣ် တုၤဝဲဒၣ်လၢနီၤ 1987 အီၤဒ်န့ၣ်နီၤ ကီၢ်ပယီၤန့ၣ်နီၤ ပာ်ဃုာ်ဝဲဒၣ်လၢ LDC အကျါနီၤ, LDC န့ၣ် အကဲဒၣ် least development countries နီၤ, ထံကီၢ်လၢအလဲၤထီၣ်လဲၤထီစှၤကတၢၢ်လီၤဟီၣ်ခိၣ်ချၢနီၤ, ကီၢ်ပယီၤန့ၣ်နီၤ အနုာ်လီၤဝဲဒၣ်, ဒီးန့ၣ် မ့မ့ၢ်ဝဲဒၣ်န့ၣ်ဝ့န့ၣ်နီၤ ဒီးအဟံၣ်ဖိဃီဖိနီၤ အဖိနီၤ စးထီၣ်ဝဲဒၣ်လၢအဖိမုၣ်ဒီးတုၤလၢအလံၤန့ၣ်ယါ ကဲဒိၣ်နီၤ အီၣ် ပတဲတၢ်လဲၣ် ပယီၤတဲအီၣ်နွံစိၤနွံဃာ်တလၢာ်လၢၤဘၣ် ကန့ၣ်စ့ၢ်မ့ၢ်နီၤ, ဒီးအဝဲတဲဝဲဒၣ်မ့ၢ်နီၤ အဝဲဆါဝဲဒၣ်ကီၢ်ပယီၤနီၤ ပဒမၠါနီၤ ဒ်သိး တၢ်မျၢ်ပလဲသ့ၣ်နီၤ ပလဲနီၤ ကၠီစ့နီၤ လၢၢ်လါနီၤ မ့ၢ်ဝံၤန့ၣ်သ့ၣ်နီၤ ကၠိသ့ၣ်မ့ၢ်နီၤ သ့ၣ်ပဟံၣ်သ့ၣ်တဖၣ်နီၤ အဝဲသ့ၣ်ထုးထီၣ်ဆါဝဲဒၣ်ဒ်သိးအကစၢ်တၢ်လီၤနီၤ, အဝဲသ့ၣ်ထီၣ်ဟံးန့ၢ်တၢ်စိကမီၤဒ်န့ၣ်နီၤ ထံလီၢ်ကီၢ်ပူၤတၢ်စုလီၢ်ခီၣ်ခိၣ်နီၤ တၢ်ထူးတၢ်တီၤသ့ၣ်န့ၣ် အဝဲသ့ၣ်ထုးထီၣ်ဆါဝဲဒၣ်ဒ်သိးအကိုယ်ပိုင်လီၤနီၤ အ personal အတၢ်ကန့ၣ်လီၤနီၤ, တဲဝဲဒၣ်အမါနီၤ အမါသၢဂၤတဂၤလၢအကဲဒၣ် ဒေါ်ခင်မေသန်းနီၤ တဲဒၣ်အဟဲဆါဝဲဒၣ်နီၤ ruby မ့ၢ်နီၤ လၢဂီၤလၢန့ၣ် ကီၢ်ချၢဒီယံၤနီၤ တုၤဒၣ်လဲာ်လၢပှၤကိးလၢ Black Ruby Queen နီၤ Black Ruby Queen နီၤ အဝဲန့ၣ်လၢဂီၤနီၢ်ပၤမုၣ်နီၤ စံးတၢ်န့ၣ် အဝဲဟဲဆါဝဲဒၣ်လၢဂီၤနီၤ လၢအဝဲသ့ၣ် ဃုဝဲဒၣ်လၢပှၤထံဖိကီၢ်ဖိအိၣ် ဃုဝဲဒၣ်လၢထံကီၢ်နီၤ တၢ်စုလီၢ်ခီၣ်ခိၣ်မ့ၢ်နီၤ ဒီးအဝဲသ့ၣ်ဟဲဆါဒၣ် အဃိသတးန့ၣ် တုၤလီၤလၢအလံၤခွါနီၤ အ့န့ၣ်ဝ့နီၤ ဒၣ်လဲာ်နီၤ ကဲဒိၣ်ဒီးအဝဲန့ၣ် အဖုန့ၣ်ကဲဒၣ်ပှၤအၢပှၤသီမ့ၢ်နီၤ ပှၤမၤသံမၤဝီတၢ် ပှၤပူထီၣ်လီထီၣ်တၢ်ဒၣ်လဲာ်နီၤ ပှၤလၢအမၤဃုာ်အီၤသ့ၣ်မတၤသ့ၣ်အိၣ်ဒံးနီၤ အဃိသတးန့ၣ် ကျိၣ်စ့မ့ၢ်အိၣ်န့ၣ်နီၤ ပှၤပိာ်မုၣ်လၢအကလုာ်နၢအခံန့ၣ် အိၣ်ဒီးဒူၣ်ကန့ၣ်စ့ၢ်မ့ၢ်မ့ၢ် အဲၣ်ဒိးစံးတၢ်န့ၣ် အဃိသတးန့ၣ် အ့န့ၣ်ဝ့န့ၣ် သုသ့ၣ်ညါလီၤမ့ၢ်ယါလၢအပူၤကွံာ် တမ့ၢ်ကွၢ်ဒီးယတၢ်ကစီၣ်န့ၣ်နီၤ ယကိးလၢထီၣ်မ့ၢ်နီၤ အဝဲအမဲာ်သးလီၤဂာ်လၢထီၣ်နီၤ လၢအသံစ့ၢ်ကီးလီၤ. ဒီးမၤကဒီးလၢ 1990 ဖဲန့ၣ်နီၤ 1990 ဖဲန့ၣ်န့ၣ် အဝဲန့ၣ် သန်းရွှေဒၣ်ဝဲနီၤ သန်းရွှေဒၣ်ဝဲထုးလီၤကွံာ်ဒၣ်စီၤမၤနီၤ ဘျီအဝဲဟဲထီၣ်ကဒီး ဖဲန့ၣ်န့ၣ် အဝဲဆါလီၤအီၣ်ကဒီးဝဲဒၣ်ကီၢ်ပယီၤသ့ၣ်ပှၢ်သ့ၣ်တဖၣ်နီၤ လၢၢ်လါသ့ၣ်တဖၣ်နီၤ သၢတူတွင်းနီၤ လၢၢ်အိၣ်လ့အိၣ်သ့ၣ်တဖၣ်နီၤ ရေနံနီၤ သဘာဝဓာတ်ငွေ့နီၤ ရ့နီၣ်သိသ့ၣ်နီၤ ဂာ်သဝံသ့ၣ်မတၤသ့ၣ်နီၤ အဝဲသ့ၣ်ဆါလီၤအီၣ်ဝဲဒၣ်တဟ့ၣ်တၢ်ခိတၢ်သွဲမတၤနီတမံၤဘၣ်နီၤ တုၤဒၣ်လဲာ်လၢအဝဲကဲဒိၣ်ကဲပှၢ်ထီၣ်ဝဲဒၣ်နီၤ မ့မ့ၢ်ဝဲဒၣ်လၢကီၢ်ပယီၤတၢ်ကူၣ်ဘၣ်ကူၣ်သ့အီၤဒ်န့ၣ်နီၤ အဝဲမၤဝဲဒၣ်ဒ်လဲၣ်နီၤ အဝဲန့ၣ် မ့ၣ်ဖျိအတီၤန့ၣ်ဝံၤလီၤ မ့ၢ်တကျၢၤန့ၣ်တၢ်ဂ့ၢ်ကီတအိၣ်ဘၣ်နီၤ စးထီၣ်လၢဖဲန့ၣ်လံၤလံၤ ကျူၡ့သ့ၣ်မတၤသ့ၣ်ဧါနီၤ နလဲၤထီၣ်လၢကၠိနမၤလံၤတဘၣ် နဘၣ်လဲၤထီၣ်လၢကျူၡ့ နဘၣ်ဟ့ၣ်စ့မနုၤမတၤနီၤ ဒ်န့ၣ်သ့ၣ်တဖၣ်နီၤ အဃိသတးန့ၣ် ကီၢ်ပယီၤန့ၣ် ဖှီၣ်လီၤက့ၤ တၢ်ကူၣ်ဘၣ်ကူၣ်သ့အပတီၢ်လီၤက့ၤနီၤ မ့မ့ၢ်သန်းရွှေဒီးအဒူၣ်အထၢန့ၣ်ကဲဒိၣ်ထီၣ်နီၤ သုနီၣ်ဘၣ်ဒ်မ့ၢ်သန်းရွှေအဖိမုၣ်ဖျီသးန့ၣ် ဒါလီၤန့ၢ်ဝဲဒၣ်လၢမတၤဒ်လဲၣ် တၢ်မျၢ်နီၤ စ့ၣ်နီၤ အဃိသတးန့ၣ်နီၤ အဝဲန့ၣ် သန်းရွှေစုပူၤနီၤ ဒီးမၤကဒီးနီၤ မၤကဒီးထွံၣ်ပျုၢ်တဒုအံၤနီၤ တတိယမျိုးဆက်အီၤဒ်န့ၣ်ကဲဒၣ် မင်းအောင်လှိုင်နီၤ မင်းအောင်လှိုင်အီၤဒ်န့ၣ်နီၤ အၢကတၢၢ်မ့ၢ်နီၤ အၢကတၢၢ်ဘၣ်မနုၤဃိလဲၣ်နီၤ အဝဲန့ၣ်နီၤ ပဒိၣ်လၢကမျၢၢ်ဃုထၢထီၣ်ဒီးဝဲန့ၣ်အိၣ်လံ အဝဲထုးလီၤကွံာ်န့ၢ်ဆူၣ်ဝဲဒၣ်နီၤ အဝဲဒုးအိၣ်ထီၣ်ဒၣ်တၢ်ဘျၢလၢကစၢ်ဘၣ်သးဒုးအိၣ်ထီၣ် တကးဒံးဘၣ်န့ၣ် အဝဲမၤသံမၤဝီတၢ်န့ၣ်နီၤ ဆူမဲာ်ကဲၤမဲာ်ဒီးအါကတၢၢ်နီၤ ပှၤသံဝဲဒၣ်န့ၣ် တဟီၣ်ထီၣ်ဘးဝဲဒၣ်လၢနီၤ 800 သ့ၣ်နီၤ ကအါဒိၣ်န့ၢ်ဒံးအန့ၣ်ဒ်လၢပှၤထၢဝဲဒၣ်နီၣ်ဂံၢ်တလၢဘၣ်နီၤ ဒီးဖီၣ်ဃာ်ပှၤန့ၣ် ဒၢဃာ် ဖီၣ်ဒၢဃာ်ပှၤန့ၣ် ကအိၣ်ဝဲဒၣ် 3738 နီၤ တၢ်တမံၤန့ၣ် အဝဲ မင်းအောင်လှိုင်စုပူၤန့ၣ်နီၤ ပှၤကမျၢၢ်ဒၣ်ဝဲ တသးလီဘၣ် ပှၤကမျၢၢ်ဒၣ်ဝဲသးဘၣ်အၢအီၤန့ၣ် ဟီၣ်ခိၣ်ဒီဘ့ၣ်သ့ၣ်ညါဝဲနီၤ ခံမံၤတမံၤန့ၣ် လၢ အဝဲန့ၣ် စှၤလါတီၢ်ပူၤန့ၣ် မၤသံမၤဂီၤပှၤအါကတၢၢ် ဒီးလၢစှၤလါတီၢ်ပူၤန့ၣ်နီၤ ဒၢနုာ်ပှၤလၢဃိာ်ပူၤအါကတၢၢ် ဒီးသၢမံၤတမံၤန့ၣ်နီၤ ကီၢ်ပယီၤလၢအပူၤကွံာ်အနံၣ် 10 တီၢ်ပူၤလၢနီၤ အကပီၤထီၣ်တစဲးဖိနီၤ အိးထီၣ်တစဲးဖိန့ၣ် ခဲအံၤန့ၣ် က့ၤကဒါက့ၤလၢအဝဲန့ၣ် အဟးဂူာ်ဟးဂီၤနီၤ ထံကီၢ်လၢအဖှီၣ်ကတၢၢ်အကျါမ့ၢ်နီၤ အဝဲန့ၣ် ပတီၢ်ဖုၣ်ကတၢၢ်အကျါနီၤ ယဲၢ်ခါတခါန့ၣ်နီၤ တၢ်ဒီသဒၢ COVID-19 တၢ်ဆါနာ်က့တအိၣ်လၢၤဘၣ်. ဒီးခဲအံၤန့ၣ် တၢ်လီၤဘၣ်ယိၣ်ဘၣ်နုာ်ဃိလဲၣ် လၢ India န့ၣ် တၢ်ဆါရၤလီၤသးနီၤ ပှၤသံဂီၤမုၢ်ဂီၤပၤ တၢ်ဆါတခါအံၤ အၢဒိးန့ၢ်ဒံးအဝဲန့ၣ်လၢအပၢၢ်ထီၣ်သီခါ ဘျီဒ်န့ၣ်လၢ Nepal နာ်က့နီၤ ထံကီၢ်လၢအဘူးဒီး India Nepal နာ်က့ ပှၤသံဒီဒူၣ် ဒီးတနံၤညါအံၤလၢ Laos စ့ၢ်ကီးန့ၣ်နီၤ ပှၤလၢအသံဝဲဒၣ်လၢ COVID-19 နီၤ အစးထီၣ်အဆိကတၢၢ် အဃိသတးန့ၣ်နီၤ ကီၢ်ပယီၤလၢအအိၣ်ဝဲဒၣ်လၢ မုၢ်ထီၣ်ကလံၤထံး Asia ဝဲအံၤန့ၣ်နီၤ တၢ်လီၤဘၣ်ယိၣ်အိၣ်စ့ၢ်ကီးဝဲဒၣ်လၢ COVID-19 နီၤ ဒီး ဆူညါတခါန့ၣ်နီၤ အဝဲသ့ၣ် 2008 နီၤ 2008 နီၤ အဝဲန့ၣ် constitution ဒီးဝဲဟးဂီၤကွံာ်လံနီၤ တမ့ၢ်ထဲလၢခူပူၤဝ့ၢ်ပူၤဘၣ်နီၤ လၢခိခိၣ်တၢ်လီၢ်စ့ၢ်ကီးနီၤ အဝဲန့ၣ် ကလုာ်ဒူၣ်သ့ၣ်တဖၣ်ထီဒါက့ၤဝဲဒၣ်နီၤ ပယီၤသုးဝဲအံၤလၢာ်လၢာ်ဆ့ဆ့လံနီၤ ဒီး ဃိးထံၣ်တထံၣ်န့ၣ်နီၤ ပှၤတကိးလၢအဝဲသ့ၣ်လၢ တပ်မတော် ပှၤတကိးသ့ၣ်အဝဲသ့ၣ်လၢ သုးမုၢ်ဒိၣ်ဘၣ် ပှၤကိးက့ၤအဝဲသ့ၣ်လၢနၤလ့နီၤ အကြမ်းဖက် terrorist နီၤ ပှၤလၢအတအိၣ်ဝဲဒၣ်ဒီးအလုၢ်အပှ့ၤ တအိၣ်ဝဲဒၣ်ဒီးအပတီၢ်သ့ၣ်တဖၣ်ဘၣ်နီၤ ဒီးထံၣ်တထံၣ်နီၤ အဝဲန့ၣ် လၢသုးအခိၣ်နၢ်အကျါန့ၣ်နီၤ ပှၤလၢပှၤဆိၣ်အီၤအါကတၢၢ်ဖျိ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 န့ၣ်နီၤ မ့ၢ်ဝဲဒၣ်ထွံၣ်ပျုၢ်တဒုအံၤနီၤ အဃိသတးန့ၣ် ယထီၣ်ဆိၣ်အီၤတဘျီဘျီန့ၣ် Facebook ပဲာ်ဃာ်ယၤန့ၣ် ယပှ့ၤဒီး Facebook က့နီၤ ဒီး 11 နီၤ 11 န့ၣ်နီၤ လၢကီၢ်ပယီၤတၢ်စံၣ်စိၤန့ၣ် မ့ၢ်စ့ၢ်ကီးပှၤတဂၤလၢနီၤ ပှၤသးဘၣ်အၢအဒိၣ်ကတၢၢ်နီၤ ပှၤသးဘၣ်အၢအဒိၣ်ကတၢၢ်နီၤ ဒီး 13 န့ၣ်နီၤ အဝဲန့ၣ် 13 န့ၣ်နီၤ အဝဲန့ၣ် 12 နီၤ 12 န့ၣ်နီၤ အဝဲခးသံဝဲဒၣ်ပှၤကမျၢၢ်ဒၣ်လဲာ်နီၤ တဲဝဲလၢအခးသံတဘူၣ်ဘၣ် တဲဒၣ်လၢအခးဝဲဒၣ်လၢနီၤ rubber bullet လီၤမ့ၢ်နီၤ ဒီးန့ၣ် 13 န့ၣ်နီၤ တဲဒၣ်တမ့ၢ်ဝဲဒၣ်တၢ်ဟံးန့ၢ်တၢ်စိကမီၤဘၣ်နီၤ တဲဒၣ်လၢတၢ်ကၢဃာ်ဝဲဒၣ်တၢ်စိကမီၤလီၤမ့ၢ်နီၤ 14 နီၤ အဝဲန့ၣ်နီၤ ကီၢ်ပယီၤသုးမုၢ်ဒိၣ်ဒၣ်ဝဲန့ၣ်နီၤ အဝဲလၢတုၤလၢမ့ၢ်အီၤလၢအစုပူၤန့ၣ်နီၤ အပတီၢ်တအိၣ်လၢၤနီတစဲးဘၣ်နီၤ ပယီၤသုးမုၢ်ဒိၣ်ဒၣ်ဝဲန့ၣ်နီၤ လီၤဂာ်ဝဲဒၣ်တုၤလၢမ့ၢ်အီၤလၢအစုန့ၣ် လီၤပှီၢ်ကွံာ်လၢာ်လၢာ်ဆ့ဆ့နီၤ ဒီးနီၣ်ဂံၢ် 15 န့ၣ်နီၤ PDF လၢအကဲဝဲဒၣ်နီၤ ကီၢ်ပယီၤဖိနီၤ တၢ်ဒီသဒၢလိာ်သးနီၤ ပှၤကမျၢၢ်တၢ်ဒီသဒၢလိာ်သးကရၢဒၣ်ဝဲအိၣ်ထီၣ်ဝဲဒၣ်နီၤ အဃိသတးန့ၣ် ခဲအံၤန့ၣ် ပကဘၣ်ဒုးဝဲဒၣ်ဆူၣ်ဆူၣ်ဘၣ်မနုၤဃိလဲၣ် ပယီၤသုးမုၢ်ဒိၣ်ဝဲအံၤန့ၣ် တအိၣ်လၢၤဘၣ်နီၤ တအိၣ်လၢၤဘၣ် အဝဲသ့ၣ်အပတီၢ်န့ၣ် ကဲဝဲဒၣ် နၤလ့အပတီၢ်လီၤ အဃိသတးန့ၣ် ပတပာ်ပနီၣ်လၢသုးမုၢ်ဒိၣ်လၢၤဘၣ် အဃိသတးန့ၣ်နီၤ ပကဘၣ်မၤဝဲဒၣ်ဆူၣ်ဆူၣ်နီၤ ပတဘၣ်မၤသကိးတၢ်ဒီးအီၤဘၣ်နီၤ ပမ့ၢ်မၤသကိးတၢ်ဒီးအီၤန့ၣ် ကမၣ်ဖးဒိၣ်နီၤ ကမၣ်ဒိၣ်ကတၢၢ်လၢဟီၣ်ခိၣ်ချၢလီၤ တၢ်မၤမနုၤဃိလဲၣ် ထံဒိၣ်ကီၢ်လဲၢ်တဘ့ၣ်မးန့ၣ် တပာ်အီၤလၢအကဲဝဲဒၣ်အဝဲန့ၣ် သုးမုၢ်ဒိၣ်လၢၤဒီးနီၤ ကစၢ်ထံဖိကီၢ်ဖိမးတပာ်အီၤလၢသုးမုၢ်ဒိၣ်လၢၤဒီး နကလဲၤပာ်လၤပာ်ကပီၤ နကဲဒၣ်ဒ်သိးမူတူစ့ဖိဒီးမီၤဆ့တူၣ်သ့ၣ် နကမၤဒ်လဲၣ်နီၤ ပှၤသ့ၣ်တဖၣ်အံၤနီၤ မဲာ်ချံအိၣ်လၢခိၣ်သဃံလီၢ်ခံပာ်တသ့ၣ်ညါဘၣ်နီၤ ဒီးအဝဲန့ၣ် ခိၣ်နူာ်တဒီခိၣ်နူာ်ဧါနီၤ တဲတဘၣ်လၢၤဘၣ် အဃိသတးန့ၣ်နီၤ အဝဲန့ၣ်မ့ၢ်ဒၣ်ကီၢ်ပယီၤတၢ်အိၣ်သးခဲအံၤနီၤ ဒီးဆူညါန့ၣ်နီၤ လၢအံၤအဝဲန့ၣ် protest တခါဝဲအံၤနီၤ အကွဲးလၢဒၣ် ထီလက်မှတ်စား သေနတ်ရောင်းပါလား ငါတို့ဝယ်ပါမယ် နီၤ တဲဒၣ်လၢနကဆါဝဲဒၣ်နီၤ lottery အလက်မှတ်နီၤ အ ticket အဂီၢ်န့ၣ်နီၤ ဆါဝဲဒၣ်ကျိနီၤ ပကပှ့ၤနီၤ အဃိသတးန့ၣ် ဆိကမိၣ်အဝဲန့ၣ်မ့ၢ်ဆါကျိန့ၣ်ကပှ့ၤက့နီၤ ဒီးခဲအံၤန့ၣ် တၢ်ကူၣ်လဲၤမၤကၤစ့ၢ်ကီးလၢကီၢ်ပယီၤန့ၣ် တလဲၤသးဘျ့ဘျ့ဆှီဆှီလၢၤဘၣ်နီၤ လၢမၠၣ်ဝတံၣ်တပၤနီၤ ဘၣ်ဃးဝဲဒၣ်လၢတၢ်ကူၣ်လဲၤမၤကၤဒၣ်မီတီတူၢ်နီၤ စဲးကီးနီၤ ထံကီၢ်ဒ်သိးပအိၣ်ဝဲန့ၣ် မုၢ်ထီၣ်ကလံၤထံး Asia တပၤန့ၣ်နီၤ ပှၤသူဝဲဒၣ်မီတီတူၢ်နီၤ စဲးကီးသ့ၣ်အါမးနီၤ ဒီးကီၢ်ပယီၤစ့ၢ်ကီးနီၤ ခဲခဲအံၤန့ၣ် တဲဒၣ်တၢ်ပတုာ်ဃာ်ဝဲဒၣ်တၢ်ကူၣ်လဲၤမၤကၤဒၣ်စဲးကီးလၢယိၤကီၢ်ဒီးကီၢ်ပယီၤဘၢၣ်စၢၤနီၤ မၠၣ်ဝတံၣ်ဖဲန့ၣ် ဒီးကပတုာ်ဃာ်ဝဲဒၣ်စံးစံးမီၤဒ်န့ၣ်နီၤ တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ်နီၤ ကဲဒၣ်တၢ်ကီတၢ်ခဲလၢပှၤလၢကူၣ်လဲၤမၤကၤတၢ်အဂီၢ်နီၤ ဒီးအဂၤတမံၤန့ၣ်နီၤ ခဲခဲအံၤန့ၣ် လၢကီၢ်ပယီၤန့ၣ် တၢ်ကီတၢ်ခဲအိၣ်ထီၣ်စ့ၢ်ကီးဝဲဒၣ်လၢတၢ်ကထုးထီၣ်ဝဲဒၣ်စ့သ့ၣ်တဖၣ်နီၤ လၢတၢ်န့ၣ်အဖီခိၣ်န့ၣ်နီၤ ပှၤလၢအမၤအီၣ်ဝဲဒၣ်စ့ အိၣ်ဝဲဒၣ်တနီၤ အဝဲသ့ၣ်အိးထီၣ်ဝဲဒၣ်ဒ်သိးပှၤထုးထီၣ်စ့လီၤဒီးအီၣ်ဝဲဒၣ်အဝဲန့ၣ်အ percentage နီၤ အမ့ၢ်အကန့ၣ်လၢအဖီခိၣ်နီၤ လၢအပူၤကွံာ်န့ၣ် အီၣ် 4% ဒီးခဲအံၤန့ၣ်ထီၣ်ဝဲဒၣ်လၢ 8% လံမ့ၢ်နီၤ လီၤဝဲဒၣ်ဒ်သိးပဆှၢလီၤစ့လၢယိၤကီၢ်န့ၣ်နီၤ ပှၤအီၣ်ဝဲဒၣ်မျးကယၤနီၤ ဒီးဆူညါတခါန့ၣ် တဲဒၣ် ယခုကဲ့သို့ ရှေ့တန်းထွက်စစ်သည်များ မြေဩဇာဟု မပြောကြားစေလိုကြောင်းနီၤ. ပယီၤသုးဒၣ်ဝဲန့ၣ် အဝဲသ့ၣ်မ့ၢ်ဆှၢလီၤဝဲဒၣ်ပျဲၢ်သ့ၣ်မတၤသ့ၣ်န့ၣ် ပှၤကိးဝဲဒၣ်အသးလၢ မြေဩဇာ နီၤ. မြေဩဇာ န့ၣ် ကဲမနုၤလဲၣ်နီၤ, အဝဲန့ၣ်ချါနီၤ, သုကိးလၢ ပှၤကိးလီၤလၢချါ အကဲဒၣ်ဒ်သိး ပှၤမ့ၢ်ကသူၣ်တၢ်န့ၣ် ပှၤလူလီၤဝဲဒၣ်မ့ၢ်နီၤ, ချါကန့ၣ်မ့ၢ်နီၤ. အဃိသတးန့ၣ် ပယီၤသုးဝဲအံၤန့ၣ်နီၤ ထံဖိကီၢ်ဖိဒၣ်လဲာ်ကိးလၢ မြေဩဇာ လီၤနီၤ, ပှၤတပာ်လုၢ်ပာ်ပှ့ၤအီၤနီတဂၤဘၣ်နီၤ. ပှၤဆၢမုၢ်လၢ်လၢအမ့ၢ်လဲၤန့ၣ် အကသံဒီးအကလီၤအဃံအကွဲတဝဲကကျးတဝဲလၢ ဟီၣ်ခိၣ်ပူၤဒီး တၢ်မုၢ်တၢ်ဘိကမဲထီၣ်ဒၣ်ဝဲနီၤ. အဃိသတးန့ၣ် လၢခံန့ၣ် ပကကိးစ့ၢ်ကီးအဝဲသ့ၣ်လၢ မြေဩဇာ သ့ၣ်တဖၣ်နီၤ, ကနၣ်မုာ်ဒိၣ်မး ကဲဒၣ်လၢချါမ့ၢ်နီၤ. ဒီးခဲအံၤန့ၣ်နီၤ တၢ်ဒုးဆူၣ်စ့ၢ်ကီးနီၤ, တၢ်ဒုးဆူၣ်စ့ၢ်ကီးလၢတၢ်လီၢ်တဘျုးတီၤလၢကီၢ်ပယီၤပူၤ, ဒီးအဝဲအံၤန့ၣ်နီၤ ကဲကဒီးလၢအဝဲန့ၣ် ကချ့ၣ်နီၤ, တပၤအံၤန့ၣ် ကဲဝဲဒၣ်လၢ ကချင်ပြည်နယ် နီၤ, တဲဒၣ်လၢ မအူပင် ဒီး နမ့ၢ်တံ အဘီၣ်စၢၤန့ၣ်နီၤ, ပယီၤသုးနီၤ အ convoy မ့ၢ်နီၤ, အကါဒီကျိၤလၢအဟဲထီၣ်န့ၣ်နီၤ KIA ဒၣ်ဝဲအိၣ်ခိးဒီးအဝဲန့ၣ် အိၣ်ခိးဒုးဝဲဒၣ်လၢကျဲမ့ၢ်နီၤ. အဃိသတးန့ၣ် တဲဒၣ် ပယီၤသုးအသိလ့ၣ်ဒၣ်ဝဲဟးဂီၤဝဲဒၣ်ခံခိၣ်မ့ၢ်နီၤ, ဟးဂီၤဝဲဒၣ်ခံခိၣ်ဒီး အသံသ့ၣ်အိၣ်ဝဲဒၣ်ဒီဒူၣ်ဒီထၢမ့ၢ်နီၤ. ဒီးအဝဲန့ၣ် လါမ့ၤ ကဲထီၣ်န့ၣ်တနံၤညါအံၤမ့ၢ်နီၤ, လါမ့ၤအသီ 12 2021 နီၤ, ကဲထီၣ်ဒၣ်လၢ ကချင် ကော်စဲး မအူပင် ဒီး နမ့ၢ်တံ နီၤ, ဝ့ၢ်အဘီၣ်စၢၤနီၤ, ပယီၤသုးအသိလ့ၣ်ကျိၤနီၤ, အ convoy ဒၣ်ဝဲလၢအဟဲထီၣ်ဒၣ်လၢဂီၤခီ 9 နၣ်ရံၣ်ဝဲန့ၣ်နီၤ, လၢကျဲဘၢၣ်တီၤန့ၣ်နီၤ တၢ်ခိးခးဝဲဒၣ်အဝဲသ့ၣ်နီၤ, KIA ခိးခးဝဲဒၣ်, ဒီးပယီၤသုးအကါနီၤ အဝဲန့ၣ် မၤပှဲၤဝဲဒၣ်အကါသၢခိၣ်ဒီးဟဲထီၣ်ဝဲဒၣ်မ့ၢ်နီၤ, ဟဲထီၣ်ဝဲဒၣ်လၢကဟဲဒုးက့ၤဝဲဒၣ် KIA ဒီးအကါသၢခိၣ်အကျါန့ၣ် ခံခိၣ်န့ၣ်ဟးဂီၤဝဲဒၣ်နီၤ, ဒီးလၢအဝဲန့ၣ် တနံၤညါအံၤဂီၤခီ 4 နၣ်ရံၣ်စ့ၢ်ကီးနီၤ, အဝဲန့ၣ် ပယီၤသုးသ့ၣ်တဖၣ်ဖီၣ်န့ၢ်စ့ၢ်ကီးဝဲဒၣ် CDM ဝန်ထမ်း နီၤ, ပှၤမၤ CDM သ့ၣ်တဖၣ် ဒီးအဝဲသ့ၣ်သူဝဲဒၣ်အီၤလၢဒ်သိး တၢ်ဒီသဒၢမ့ၢ်နီၤ, ဒီးပျဲလဲၤဝဲဒၣ်လၢအမဲာ်ညါနီၤ, အဃိသတးန့ၣ် အဆါမးမးန့ၣ် တမၤသးကအံၤဘၣ်. ဒီးအဝဲအံၤတခါန့ၣ်နီၤ, လၢ KIA တဖၣ်စ့ၢ်ကီး အဝဲသ့ၣ်မၤန့ၢ်ဝဲဒၣ်နီၤ, မၤန့ၢ်ဝဲဒၣ်အဝဲန့ၣ် သုးတၢ်ပီးတၢ်လီသ့ၣ်တဖၣ်အံၤနီၤ, တဲဒၣ်လၢ KIA သိမ်းယူထားသော အလောင်းပုံ နီၤ, သို့ မအလ အဖွဲ့မှ ယနေ့ နီၤ, အဝဲန့ၣ်ကဲထီၣ်ဝဲဒၣ်လၢလါမ့ၤ 8 သီနီၤ, လါမ့ၤ 8 သီနံၤဒၣ်ဝဲန့ၣ်နီၤ, ပယီၤသုးလၢအဟဲထီၣ်ဝဲဒၣ်လၢ အလောင်းပုံ သ့ၣ်တဖၣ်နီၤ, လၢကဟဲစိာ်ဝဲဒၣ်နီၤ စားနပ်ရိက္ခာ မ့ၢ်နီၤ, တၢ်အီၣ်တၢ်အီသ့ၣ်မတၤသ့ၣ်န့ၣ်နီၤ, ဒီးတၢ်မၤစၢၤသ့ၣ်တဖၣ်န့ၣ်နီၤ, တၢ်သံကွံာ်ဝဲဒၣ်နီၤ, တၢ်ဖိတၢ်လံၤသ့ၣ်မတၤသ့ၣ်ခဲလၢာ်, ဒီးတၢ်တခါအံၤန့ၣ် မ့ၢ်တၢ်ဂီၤန့ၣ် အပာ်ထီၣ်ဃုာ်ဝဲဒၣ်တၢ်ခဲအံၤမ့ၢ်နီၤ, အဃိသတးန့ၣ် တၢ်ဂီၤတခါအံၤန့ၣ် မ့ၢ် KIA သံဃုာ်ဝဲ အဝဲန့ၣ် tank သ့ၣ်တဖၣ်အံၤနီၤ, မ့မ့ၢ်တပှၢ်တၢၢ်ဒ်နီၤ, အဝဲန့ၣ် ဂ့ၤဒိၣ်မးနီၤ, တၢ်ကစီၣ်မုာ်လီၤမ့ၢ်နီၤ, အဃိသတးန့ၣ် ဆိကမိၣ်တၢ်တခါအံၤန့ၣ် ကီၢ်သူလ့ၤမ့ၢ်မၤန့ၢ်ဂီၤအဝဲန့ၣ် သၢခိၣ်လွံၢ်ခိၣ်ဒီး ယကက့ၤကဲ Rambo အမါ ထံၣ်မတၤကကဲ Rambo လဲၣ်. တၢ်ခါအံၤ သုတကွၢ်သးတဆူၣ်နီတစဲးဧါ. အဃိသတးန့ၣ် KIA ဒၣ်ဝဲတဲဒၣ်မၤန့ၢ်ဝဲဒၣ်နီၤ. ဒီးဆူညါန့ၣ် let me see နီၤ, တၢ်ကစီၣ်န့ၣ်အိၣ်ဝဲဒၣ်အါမး. Okay, ဆူညါတခါန့ၣ် အဝဲန့ၣ် ခဲခဲအံၤန့ၣ်နီၤ, ပဒုးဝဲဒၣ်ကီၢ်ပယီၤန့ၣ် တၢ်အိၣ်သးန့ၣ်မ့ၢ်ဝဲဒၣ်ဒ်အံၤနီၤ. အဝဲန့ၣ် ပဒုးဝဲဒၣ်ကီၢ်ပယီၤလၢ ပဒုးဝဲဒၣ်ပယီၤသုးဝဲအံၤန့ၣ် တၢ်အိၣ်သးန့ၣ်မ့ၢ်ဝဲဒၣ်ဒ်အံၤ, အဝဲသ့ၣ်န့ၣ် ကျဲးစၢးဝဲဒၣ်လၢကမၤဟးဂီၤနီၤ, ကယူၢ်လီၤဝဲဒၣ်နီၤ, ဘၣ်ဆၣ်ဒီးနီၤ ယူၢ်လီၤဝဲဒၣ်တသ့ဘၣ် ခီဖျိလၢနီၤ စုခီၣ်သ့ၣ်တဖၣ်န့ၣ် တံဃာ်ကိၣ်အဃိန့ၣ် ပကဘၣ်တံၢ်ဝဲဒၣ်အကိၣ်န့ၣ် တုၤလၢအတဲာ်လီၤနီၤ, တုၤလၢအတဲာ် ပပျၢ်လီၤတသ့ဘၣ်နီၤ, ပပျၢ်လီၤတသ့နီတစဲးဘၣ် မ့ၢ်တတဲာ်ဘၣ်န့ၣ် ဘၣ်မနုၤဃိလဲၣ် မ့ၢ်ပျၢ်လီၤန့ၣ် အဝဲကယူၢ်လီၤပှၤလီၤ. အဃိသတးန့ၣ် ပကဘၣ်တံၢ်ဝဲဒၣ်လၢအတဲာ်နီၤ, သူမနိုင်ကိုယ်မနိုင်လီၤ, တဟ့ၣ်အရှုံးနီတဘျီဘၣ်နီၤ. အဃိသတးန့ၣ် ပှၤလၢအထီၣ်ထွဲဝဲဒၣ် ပယီၤသုးပျုၢ်တဖၣ်အံၤန့ၣ် အလီၤဂာ်ဝဲဒၣ်ဒ်သိး သုလဲၤဘှးလီၤက့ၤဝဲဒၣ်အဝဲန့ၣ် စုမ့ၣ်လၢအတံၢ်ဃာ်ဒၣ်ပယီၤသုးအကိၣ်ဝဲအံၤနီၤ. အဃိသတးန့ၣ် သုလဲၤမၤညီန့ၢ်တၢ်လၢအဝဲသ့ၣ်အဂီၢ်နီၤ. အဃိသတးန့ၣ် သုတဘၣ်မၤသကိးတၢ်ဒီးအီၤနီတစဲးတဂ့ၤနီၤ. ပှၤတဖုန့ၣ် တမ့ၢ်ဝဲဒၣ်ပှၤလၢ ကြၢးမၤသကိးတၢ်ဒီးအီၤဘၣ်နီၤ. အဃိသတးန့ၣ် ပကကွၢ်ဝဲဒၣ်ဒ်တၢ်ဂီၤတခါအံၤအသိးလီၤနီၤ. နၤယါယၤယါလီၤ, တုၤလၢအဝဲန့ၣ်အတဲာ်တစုလီၤနီၤ. ပကမၤတုၤလၢထိၣ်လၢဝါတဘ့ၣ်န့ၣ် အကိၣ်ဘိတဲာ်မးနီၤ. ဒီးပလၢပထံလီၢ်ကီၢ်ပူၤန့ၣ်နီၤ ပထံၣ်ဘၣ် ပ ပပှၤကလုာ်ဒူၣ်အဃ့ၢ်မှံဟးဖျိးအိၣ်ဒံးဝဲဒၣ်အါမးနီၤ, တၢ်ကိၢ်တၢ်စူၤနီၤ, ဒီးကလံၤမုၢ်သီဂီၤတဘၣ်လီၢ်ဘၣ်စးနီၤ, ခဲခဲအံၤတလါညါအံၤန့ၣ် လါမ့ၤလံမ့ၢ်ဧါနီၤ, လါမ့ၤလံနီၤ, June July န့ၣ် မူခိၣ်စးထီၣ်စူၤလီၤမ့ၢ်ဧါနီၤ, အဃိသတးန့ၣ် တၢ်ဘၣ်ယိၣ်နီၤ, ယဘၣ်ကိၢ်ဘၣ်ဂီၤဒၣ်လၢအဝဲသ့ၣ်အဂီၢ်ညါနီၤ, နသ့ၣ်ညါလီၤနီၤ, လၢသ့ၣ်ပှၢ်ပအိၣ်ဝဲဒၣ်ထံကီၢ်န့ၣ် အကဲဒၣ် monsoon နီၤ, ပဒိးန့ၢ်ဘၣ်ဒၣ် monsoon မူခိၣ်တၢ်စူၤထံ, တၢ်လၢ monsoon မူခိၣ်တၢ်စူၤထံန့ၣ် အဟဲဝဲဒၣ်လၢအဝဲန့ၣ် ပီၣ်လဲၣ်တပၤယါနီၤ, ဟဲထီၣ်အဃိသတးန့ၣ် စူၤဘံၣ်မဲာ်မ့ၢ်နီၤ, နကွၢ်စၢ်တၢ်မ့ၢ်စူၤဝဲဒီနံၤဒီနၤန့ၣ် ထံန့ၣ်ဟဲလီၤလၢကစၢၢ်လိၤနီၤ, ထံဒိၣ်လီၤနီၤ, အဃိသတးန့ၣ် ကမၤဒ်လဲၣ်သ့ၣ်ညါဘၣ်နီၤ, တၢ်ကိၢ်တၢ်ဂီၤဘၣ်ဒိၣ်မးနီၤ, အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါလၢတဟါညါအံၤနီၤ, ဒီးတၢ်ကစီၣ်လၢတဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ကိးဂၤဒဲးနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢသးမုၢ်သးတဂ့ၤနီၤ, သုမ့ၢ်ပှၤကွၢ် channel ဆိကတၢၢ်ဘျီန့ၣ် subscribe လၢ channel ဖီလာ် ဒီးကွဲးလီၤဒၣ် comment န့ၣ်တက့ၢ်, နၤလၢအဂ့ၤကိးဂၤဒဲး, bye bye.